ဖဲလဲၤလၢတၢ်ပြၢလီၤ. တၢ်ပြၢခီပညီမ့ၢ်ဝဲဒၣ်တၢ်မၤအါထီၣ်တၢ်အိၣ်ဖှိၣ်ကျိၣ်စ့အကျိၤအကျဲ, အရ့ဒိၣ်န့ၢ်ဒံးတၢ်မၤအါထီၣ်တၢ်အိၣ်ဖှိၣ်တၢ်မၤလိမၤဒိးအကျိၤအကျဲတက့ၢ်လီၤ. ကဲပဟ့ၣ်လီၤတၢ်ဆၢကတီၢ်လၢပှၤပြၢတၢ်လီၤ. တၢ်ဒိၣ်ဝါပၢလီၤဆ့ၣ်နီၤ, စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢအဂ့ၤဒီးအဘၣ်, ဒီးကမျၢၢ်ခဲလၢာ်သ့ၣ်သု, ခဲအံၤသုလၢတၢ်ယူးယီၣ်လီၤ. ဘၣ်ဃးဒီး တနံၤညါအံၤ တၢ်ကတိၤ ဂ့ၢ်လိာ်နီၤ, ဘၣ်ဃးလၢ တၢ်မၤအါထီၣ်တၢ်အိၣ်ဖှိၣ်ကျိၣ်စ့န့ၣ် အရ့ဒိၣ်န့ၢ်န့ၣ် တၢ်မၤအါထီၣ်တၢ်အိၣ်ဖှိၣ် အတၢ်မၤလိန့ၣ် ယဆှၢနုာ်ယဲဒူဒူလီၤ. ဘၣ်မနုၤအဃိသတးန့ၣ်န့ၣ် ကျိၣ်စ့န့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢ ပှၤကိးဂၤဒဲး, တမ့ၢ်ထဲတၢ်ဘူၣ်တၢ်ဘါဘၣ်, တမ့ၢ်ထဲ economy ဘၣ်, တမ့ၢ်ထဲစီးပွားရေးဘၣ်, တမ့ၢ်ထဲပကတဲလဲၣ် တၢ်ဆါအီၣ်ပှ့ၤဘၣ်, ခဲလၢာ်စးလၢဖိသၣ် တုၤလၢသးပှၢ်နီၤ, ဒီးတၢ်ဘူၣ်တၢ်ဘါခဲလၢာ် မ့ၢ်တၢ်ရ့ဒိၣ် အဃိသတးန့ၣ် ယဆှၢနုာ်ယဲဒူဒူလၢ ကျိၣ်စ့န့ၣ်မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူအပူၤ, လၢပကအီၣ်အီအဂီၢ်, ပဟံၣ်ပဃီအဂီၢ်, ပသိလ့ၣ်အဂီၢ်, ပကမၤလိတၢ်အဂီၢ်, ဒီးလၢပကသူၣ်ထီၣ်ပသရိာ်စိမိၤ, ဒီးပကသူၣ်ထီၣ်သရိာ်စိမိၤန့ၣ် တမ့ၢ်ထဲလၢ သရိာ်တဖျၢၣ်န့ၣ်ဝံၤဘၣ်. သုကွၢ်ဖဲ တၢ်ဝဲအံၤန့ၣ် တၢ်အီၣ်လီၢ်မ့ၢ်တအိၣ်န့ၣ် ပကသူၣ်ထီၣ်, ပစ့မ့ၢ်တအိၣ် ပကသူၣ်ထီၣ်တၢ်အီၣ်လီၢ်လဲၣ်. ပတၢ်အီၣ်လီၢ်မ့ၢ်တအိၣ်န့ၣ် ပကဟဲပာ်ဖှိၣ်ဒီး သူၣ်ဖှံသးညီကသ့ဒ်လဲၣ်. အဃိသတးန့ၣ် ကျိၣ်စ့န့ၣ်မ့ၢ်တၢ်အရ့ဒိၣ်လၢ ပှၤကိးဂၤဒဲးအတၢ်အိၣ်မူ, လၢတၢ်ဘူၣ်တၢ်ဘါမ့ၢ်ဂ့ၤ, လၢတၢ်ကရၢကရိမ့ၢ်ဂ့ၤ, လၢကၠိလၢကီၢ်မ့ၢ်ဂ့ၤ, လၢဟီၣ်ခိၣ်ဒီတဖျၢၣ်န့ၣ် ယစံးယဲသ့ဒီး ယဆှၢနုာ်ယဲဒူဒူလၢ ကျိၣ်စ့န့ၣ်မ့ၢ်တၢ်အရ့ဒိၣ်န့ၣ်လီၤ. အဃိသတးန့ၣ် ဘၣ်မနုၤယဘၣ်တဲဒ်လဲၣ်န့ၣ်နီၤ, ကျိၣ်စ့န့ၣ် အရ့ဒိၣ်, ပမ့ၢ်ကွၢ်လၢလံာ်စီဆှံပူၤစ့ၢ်ကီး တဲဝဲစ့ၢ်ကီး မ့မ့ၢ်တဲလၢ လံာ်စီဆှံန့ၣ် တဲလၢမ့ၢ် တၢ်အၢတၢ်သီအခိၣ်သ့ၣ်နီၤ, ပဘၣ်က့ၤကွၢ်လၢအဂ့ၤတဘိ, ကျိၣ်စ့န့ၣ် ပကသူအီၤလၢအလီၢ်, ဘၣ်ဃးကျိၣ်စ့န့ၣ်တမ့ၢ်အမၤဟးဂီၤဘၣ်, ပှၤလၢအမၤဟးဂီၤကျိၣ်စ့န့ၣ်မ့ၢ်ဒၣ်ပှၤကညီလီၤနီၤ, ပှၤလၢအသူၣ်လီသးကွံစ့အါ အဃိသတးန့ၣ် ကဲထီၣ်က့ၤ တၢ်အၢတၢ်သီလၢအဂီၢ်ဒီး စ့န့ၣ်ကဲထီၣ်က့ၤ မုၣ်ကီၤလံၢ်လၢအဂီၢ်, အဃိသတးန့ၣ် စ့န့ၣ်မ့ၢ်တၢ်ရ့ဒိၣ်လၢပကဘၣ်သူအီၤ, အဃိသတးန့ၣ် စ့တအိၣ်န့ၣ်တသ့ဘၣ်, စိၤဆၢကတီၢ်ခဲအံၤနီၤ, ပနၢ်ဟူဒၣ်လီၤလၢ တၢ်ကစီၣ်ပူၤန့ၣ်ခဲန့ၣ် ဒ်သိး France လၢ England န့ၣ် ကက့ၤသူက့ၤစ့လီၤ, ပှၤတသူလၢ credit card လၢၤဘၣ်, ပှၤလၢအဒိကနၣ်တၢ်ကစီၣ်န့ၣ် ကနၢ်ဟူဝဲ, ယဆှၢနုာ်ဝဲတဒူလီၤ, ကျိၣ်စ့န့ၣ်မ့ၢ်တၢ်လၢအရ့ဒိၣ် လၢပတၢ်အိၣ်မူအပူၤ, လၢ တစိၤတၢ်ပသး, တမ့ၢ်ထဲ ပသးစၢ်ဂ့ၤ ပသးပှၢ်ဆၢကတီၢ်, တစိၤတၢ်ပတၢ်အိၣ်မူန့ၣ် မ့ၢ်တၢ်ရ့ဒိၣ်လၢပှၤကိးဂၤဒဲးအဂီၢ်လၢ ပကဘၣ်သူကျိၣ်စ့, ဒီးကျိၣ်စ့န့ၣ် ပသူအီၤမ့ၢ်သ့န့ၣ် ကကဲဘျုးလၢပဂီၢ်, ကကဲဘျုးလၢပဟံၣ်ဖိဃီဖိအဂီၢ်, ကကဲဘျုးလၢပတၢ်အိၣ်ဖှိၣ်အဂီၢ်, ကကဲဘျုးလၢပထံကီၢ်အဂီၢ်, ကကဲဘျုးလၢပပှၤကလုာ်အဂီၢ်, ဒီးကကဲဘျုးစ့ၢ်ကီးလၢတၢ်ကရၢကရိလီၤ. တၢ်ဘျုး ဒဲစု ဒဲစု, ကဟ့ၣ်လီၤက့ၤလၢနပှၤဝဲသလီၢ်ခံတဂၤ.